တၢ်ကတိၤဒိဘၣ်ဃးသိဖိလၢအလီၤမၢ်. လူၤကၣ်အဆၢဒိၣ် 15 အဆၢဖိ 7 စံးဝဲ, ယစံးဘၣ်သု, ဒ်န့ၣ်အသိး တၢ်သးခုကအိၣ်လၢမူခိၣ်, လၢပှၤတၢ်ဒဲးဘးဖိတဂၤလၢအပီၢ်ယၢ်လီၤက့ၤအသးအဃိ, အါန့ၢ်ပှၤအတီအလိၤ 99 ဂၤ လၢအပီၢ်ယၢ်လီၤက့ၤအသးအလီၢ်တအိၣ်ဘၣ်အဃိတက့ၢ်လီၤ. တူၢ်လိာ်မုာ်သုလၢတၢ်ဆိၣ်ဂ့ၤကလုၢ် The Blessed Voices အံၤလီၤ. တနံၤအံၤ ပကဃုသ့ၣ်ညါအါထီၣ်သကိးဘၣ်ဃး ယ့ၣ်ၡူးအတၢ်သိၣ်လိတီလိအကျါတယုၢ်လၢအမ့ၢ် တၢ်ကတိၤဒိဘၣ်ဃး သိဖိလၢအလီၤမၢ်အဂ့ၢ်န့ၣ်လီၤ. တၢ်တဲဒိအံၤ အိၣ်ဖျါဝဲဖဲမးသဲအဆၢဒိၣ် 18 အဆၢဖိ 12 တုၤလၢ 14, ဒီးလူၤကၣ်အဆၢဒိၣ် 15 အဆၢဖိ 3 တုၤလၢ 7 န့ၣ်လီၤ. တၢ်ကတိၤဒိအံၤ ပာ်ဖျါထီၣ်ဝဲလၢ ယွၤဘၣ်ကိၢ်ဘၣ်ဂီၤတၢ်လၢအလီၤမၢ်ဒီး သးမူထီၣ်က့ၤဝဲဖဲအဟဲက့ၤကဒါ, ဟ့ၣ်သဆၣ်ထီၣ်ပှၤနးတၢ်ဖိခဲလၢာ်လၢ ကပာ်လုၢ်ပာ်ပှ့ၤပှၤတဂၤလၢ်လၢ်န့ၣ်လီၤ. ခဲအံၤ မ်ပကစးထီၣ်ဃုသ့ၣ်ညါအါထီၣ်သကိး တၢ်တဲဒိလၢအရ့ဒိၣ်အံၤတက့ၢ်. ယ့ၣ်ၡူးတဲတၢ်ကတိၤဒိအံၤဒီးစံးဝဲ, ပစံးတၢ်ကလိၤ, သုဝဲအကျါတဂၤအိၣ်ဒီးသိအဒု 100 ဒီး လီၤမၢ်ကွံာ်န့ၢ်အီၤတဒုလီၤ. အဝဲဒၣ်ကမၤဒ်လဲၣ်. အဝဲဒၣ်ကပာ်တီၢ်သိအဂၤ 99 ဒုလၢအအီၣ်ဆၣ်အလီၢ်, ဒီးလဲၤလူၤဃုသိလၢအလီၤမၢ်ကွံာ်တဒုတုၤအထံၣ်န့ၢ်က့ၤဝဲတစုလီၤ. ဖဲအထံၣ်န့ၢ်က့ၤအီၤန့ၣ် ကသူၣ်ခုသးခုဝဲဒိၣ်မး, တုၤဒၣ်လဲာ် ကပာ်ထီၣ်ဝဲလၢအဖံဘၣ်ခိၣ်, ဒီးကဟဲက့ၤစူၤဝဲဆူဟံၣ်လီၤ. အန့ၣ်ဝံၤဒီး အဝဲဒၣ်ကကိးဖှိၣ်အတံၤသကိး, ဒီးပှၤလၢအဃၢၤတဖၣ် တပူၤဃီဒီးစံးဘၣ်အဝဲသ့ၣ်, ယထံၣ်န့ၢ်က့ၤယသိလၢအလီၤမၢ်တဒုအဃိ, ယသးခုဒိၣ်မးလီၤ. မ်ပကသူၣ်ဖှံသးညီသကိးလၢအဃိတက့ၢ်. ဒ်န့ၣ်အသိး ယစံးဘၣ်တဲဘၣ်သု, လၢမူခိၣ်န့ၣ် တၢ်သးခုကအိၣ်ဝဲလၢပှၤတၢ်ဒဲးဘးဖိတဂၤ လၢအပီၢ်ယၢ်လီၤက့ၤအသးအဃိ, အါန့ၢ်ပှၤတီပှၤလိၤ 99 ဂၤ လၢအပီၢ်ယၢ်လီၤက့ၤအသးအလီၢ်တအိၣ်ဘၣ်တဖၣ်အဃိတက့ၢ်လီၤ. တၢ်ကတိၤဒိဘၣ်ဃး သိဖိလၢအလီၤမၢ်အဂ့ၢ်အံၤ သိၣ်လိပှၤဘၣ်ဃးတၢ်မၤလိ လုၢ်ဒိၣ်ပှ့ၤဒိၣ်တဘျုးထံၣ်န့ၣ်လီၤ. တၢ, ယွၤဘၣ်ကိၢ်ဘၣ်ဂီၤတၢ်လၢအလီၤမၢ်. မးသဲအဆၢဒိၣ် 18 အဆၢဖိ 14 စံးဝဲ, ဒ်န့ၣ်အသိး သုပၢ်အိၣ်လၢမူခိၣ်အသးတအိၣ်ဘၣ်လၢ ပှၤတဂၤလၢအဆံးတဖၣ်အံၤအကျါ ကဟါမၢ်ဘၣ်လီၤ. ယွၤသူၣ်ကိၢ်သးဂီၤတၢ်လၢပှၤလၢအဟါမၢ်တဖၣ်အဂီၢ်, ဒီးကျဲးစၢးဃုထံၣ်က့ၤဝဲသပှၢ်ကတၢၢ်န့ၣ်လီၤ. ဒ်ပှၤကွၢ်သိဖိတဂၤပာ်လီၤတဲာ်ဝဲအသိ 99 ဒု, ဒ်သိးကလဲၤဃုသိလၢအဟါမၢ်တဒုန့ၣ်အသိး, ယွၤအတၢ်အဲၣ်ဒိးတၢ်သးအိၣ်န့ၣ် မ့ၢ်ဒ်သိးကကိးက့ၤပှၤလၢအဟါမၢ်တဖၣ်ဆူအအိၣ်န့ၣ်လီၤ. တၢ်အဒိဖိတခါလၢလံာ်စီဆှံပူၤပာ်ဖျါဝဲလၢ ယ့ၣ်ၡူးထံၣ်လိာ်သးဒီးပှၤၡၤမရံမုၣ်တဂၤ လၢထံပူၤအဃၢၤဖဲယိၤဟၣ်အဆၢဒိၣ် 4 အဆၢဖိ 3 တုၤလၢ 26 န့ၣ်လီၤ. အဝဲမ့မ့ၢ်ပှၤၡၤမရံဖိဒီး အတၢ်အိၣ်သးဒီးအတၢ်ပာ်သးမ့ၢ်လီၤဆီဘၣ်ဆၣ်, ယ့ၣ်ၡူးဟဲဆူအအိၣ်ဒီး ဟ့ၣ်လီၤအီၤထံလၢအဟ့ၣ်တၢ်မူအထူအယိာ်န့ၣ်လီၤ. ခံ, တၢ်သူၣ်မံသးမုာ်ခီဖျိတၢ်ပီၢ်ယၢ်လီၤက့ၤသး. ဝံစဖါနယၤအဆၢဒိၣ် 3 အဆၢဖိ 17 စံးဝဲ, ယွၤနကစၢ်အိၣ်လၢနသးကံၢ်ပူၤန့ၣ် တၢ်အဆူၣ်လၢအကအုၣ်က့ၤခီၣ်က့ၤတၢ်လီၤ. ကသူၣ်ဖှံသးညီလၢနဖီခိၣ် အိၣ်ဒီးအသူၣ်ခုသးခုလီၤ. ကအိၣ်ဘှံးလၢအတၢ်အဲၣ်အပူၤ, ဒီးကသူၣ်ပိၢ်သးပိၢ်လၢနဖီခိၣ် အိၣ်ဒီးတၢ်သးခုအသီၣ်လီၤ. တၢ်သူၣ်ခုသးခုအိၣ်ထီၣ်လၢမူခိၣ်ဘီမုၢ်ဖဲ ပှၤတၢ်ဒဲးဘးဖိတဂၤပီၢ်ယၢ်လီၤက့ၤအသးဒီး ဟဲက့ၤဆူယွၤအအိၣ်န့ၣ်လီၤ. တၢ်သူၣ်ဖှံသးညီအိၣ်ထီၣ်ဖဲသိဖိလၢအလီၤမၢ်တဒုန့ၣ် ဘၣ်တၢ်ထံၣ်န့ၢ်က့ၤအီၤအံၤ ပာ်ဖျါဝဲဒၣ်လၢယွၤဒီးမူခိၣ်ကလူးတဖၣ် သူၣ်ဖှံသးညီဒီးသူၣ်ခုသးခုဒိၣ်ဒိၣ်မုၢ်မုၢ် ဖဲပှၤလၢအဟးဖျိးတဂၤ ဟဲက့ၤက့ၤဆူယွၤအအိၣ်အခါန့ၣ်လီၤ. တၢ်အဒိအံၤ အိၣ်ဖျါအါထီၣ်ဝဲဖဲတၢ်တဲဒိဘၣ်ဃးစီၤၡဃဲ လၢလူၤကၣ်အဆၢဒိၣ် 19 အဆၢဖိ 3 တုၤလၢ 10 အပူၤန့ၣ်လီၤ. ဖဲစီၤၡဃဲပီၢ်ယၢ်လီၤက့ၤအသး ဒီးအၢၣ်လီၤလၢကဟ့ၣ်ကဒါက့ၤပှၤဂၤတၢ်ဖိတၢ်လံၤ လၢအအီၣ်ကဘျံးကဘျၣ်ဘၣ်ဝဲန့ၣ်, ယ့ၣ်ၡူးစံးဘၣ်အီၤ, မုၢ်တနံၤညါအံၤ တၢ်အုၣ်က့ၤခီၣ်က့ၤဟဲတုၤလံလၢဟံၣ်တဖျၢၣ်အံၤလံ. တၢ်မၤအသးအံၤ ပာ်ဖျါထီၣ်ဝဲတၢ်သူၣ်ဖှံသးညီအိၣ်ထီၣ်လၢမူခိၣ်ခီဖျိ စီၤၡဃဲအတၢ်ပီၢ်ယၢ်လီၤက့ၤအသးန့ၣ်လီၤ. ဒ်ပဆိကမိၣ်ထံ ဒီးထိၣ်သတြီၤက့ၤပတၢ်အိၣ်မူလၢတၢ်ကတိၤဒိဘၣ်ဃး သိဖိလၢအလီၤမၢ်အဂ့ၢ်အသိး, မ်ပကသ့ၣ်နီၣ်သးအိၣ်ဘၣ် ပှၤလၢအဟးဖျိးတဖၣ် သူၣ်ဖှံသးညီဖဲအဝဲသ့ၣ်ဟဲက့ၤပီၢ်ယၢ်လီၤသး ဒီးပာ်လုၢ်ပာ်ပှ့ၤပှၤကိးဒံနီၢ်ဂၤဒဲး ဒ်ယွၤမၤဝဲအသိးန့ၣ်တက့ၢ်. တၢ်ဘျုးဒိၣ်မးလၢနဟဲကနၣ်ဝဲဒၣ်တၢ်ဆိၣ်ဂ့ၤကလုၢ် The Blessed Voices လၢတနံၤညါအံၤန့ၣ်လီၤ. တၢ်တဲဒိဖိတခါအံၤ မ့ၢ်ဒုးထိၣ်ဟူးထိၣ်ဂဲၤထီၣ်ဘၣ်နသးန့ၣ် ဝံသးစူၤ like, share ဒီး subscribe တက့ၢ်. နဟ့ၣ်ထီၣ်နတၢ်ထံၣ်ဘၣ်ဃးဒီး နတၢ်မၤစၢၤ ဒီးပာ်လုၢ်ပာ်ပှ့ၤပှၤလၢအဟးဖျိးတဖၣ်သ့လၢကျဲဒ်လဲၣ် လၢ comments အပူၤတ့ၢ်စ့ၢ်ကီးန့ၣ်လီၤ. ထံၣ်လိာ်သးလၢခါဆူညါ, ဒီးမ်နကထံၣ်န့ၢ်တၢ်သူၣ်ဖှံသးညီ လၢတၢ်အဲၣ်ဒိးတၢ်သးအိၣ်ပှၤဂၤထီဘိတက့ၢ်. မ်ယွၤဆိၣ်ဂ့ၤနၤ.